တရူးအခိၣ် 3 ဆၢဖိ 5 တုၤလၢ 9, သနာ်က့ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ပျၢ်စးလၢအဂ့ၢ်. သ့ၣ်ညါယွၤလၢနကျဲခဲလၢာ်ပူၤတက့ၢ်, ဒီးအဝဲတၢ်မၤလိနကျဲလီၤ. အဆိယစံးဘျုးကစၢ်ယွၤလၢပာ်မူဒံးယၤလၢပှၤမူတဖၣ်အါဂၤအကျါအဃိ, ဒီးယစံးဘျုးစ့ၢ်ကီးနီၢ်သရၣ်မုၣ်တၢ်ဂ့ၤဖီ လၢအဝဲဟ့ၣ်လီၤယၤတၢ်ခွဲးတၢ်ယာ်တၢ်ဆၢကတီၢ်, ယဃ့ထီၣ်မ့မ့ၢ် last minute ဘၣ်ဆၣ်သနာ်က့န့ၣ် အဝဲဟ့ၣ်ယၤလၢတၢ်ညီညီလီၤမ့ၢ်နီၤ, တၢ်ဘျုးလီၤ. ဒီးယစံးဘျုး ပှၤဆူမဲာ်ညါတဂၤန့ၣ် ယစံးဘျုးယဖိခွါ သီသီနီၤ, အဝဲမ့ၢ်ဝဲဒၣ်ပှၤတဂၤလၢ အမၤဟ့ၣ်လၢယ တဲဒ်လဲၣ် ယတၢ်အုၣ်သးတဘျီညါမ့ၢ်နီၤ, ယတဲတ့ၢ်တၢ်လၢကစၢ်ယွၤလၢ ယအဲၣ်ဒိးအုၣ်သး ဘၣ်ဆၣ်သနာ်က့န့ၣ် ယသုးန့ၢ်သုးသီမ့ၢ်နီၤ ယန့ၣ်နီၤ, ဘၣ်ဆၣ်ခီဖျိလၢအဝဲအဃိန့ၣ် အမၤဟ့ၣ်လၢ ယသ့ၣ်ညါလီၤယသးလၢ တၢ်ဆၢကတီၢ်န့ၣ် ယတဘၣ်ထုးယံၤ ထုးမီၢ်ထီၣ် ထုးယံၤအါထီၣ်လၢၤဘၣ်မ့ၢ်နီၤ, ဘၣ်ဒီး ဆူမဲာ်ညါတဂၤ ယအဲၣ်ဒိးစံးဘျုးဝဲဒၣ် ပကတဲဒ်လဲၣ် တၢ်ဂ့ၢ်တၢ်အုၣ်သးလၢယကတဲခါန့ၣ်န့ၣ်မ့ၢ်နီၤ တမ့ၢ်တၢ်တခါလၢကဲထီၣ်သးဒီးယၤ directly ဘၣ်. ဘၣ်ဆၣ်သနာ်က့န့ၣ် ယမ့ၢ်ဝဲဒၣ်ပှၤတဂၤလၢ နၢ်ဟူဒီးထံၣ်ထွဲဝဲဒၣ်တၢ်ဂ့ၢ်တၢ်ကဲထီၣ်သးအဃိန့ၣ် ဒီးယပၣ်ဃုာ်ဝဲဒၣ်ဖဲယကစဲးယဲၢ်အဃိန့ၣ် ဒီးယဃ့ခွဲးလၢကစၢ်ဝံၤလံမ့ၢ်နီၤ ဒီးယအဲၣ်ဒိးဟဲ share ဝဲဒၣ် ပတၢ်လဲၤခီဖျိတခါမ့ၢ်နီၤ ဒီးအဝဲဟ့ၣ်ယၤဂ့ၤဂ့ၤလီၤ. ဒီးတချုးလၢယတဲဘၣ်ဃးလၢတၢ်အုၣ်သးတခါအံၤဘၣ်န့ၣ်မ့ၢ်နီၤ ယအဲၣ်ဒိးတဲတစဲးနီၤ လၢဘၣ်ဃးလၢယဖိခွါသီသီမ့ၢ်နီၤ မ့ၢ်ဂ့ၢ်ဒ်လဲၣ်န့ၣ် ဖဲအပူၤကွံာ် Monday ဟါလီၤခီမ့ၢ်နီၤ ပဝဲဒၣ်ဒီဖိမိၢ်သၢဂၤ ပဖးသကိးဝဲဒၣ် ကစၢ်ယွၤကလုၢ်ကထါ ဖိသၣ် story ဖိမ့ၢ်နီၤ ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် Can you see it? နထံၣ်လၢနမဲာ်ချံန့ၣ်သ့ဧါ ယမ့ၢ်နီၤ မ့ၢ်ဂ့ၢ်ဒ်လဲၣ်လၢ story ပူၤန့ၣ်မ့ၢ်နီၤ တၢ်ဃ့ပူၤန့ၣ် အဝဲတဲဘၣ်ပှၤလၢ ကလံၤန့ၣ်မ့ၢ်နီၤ ပထံၣ်လၢပမဲာ်ချံန့ၣ်တသ့ဘၣ် ဘၣ်ဆၣ်သနာ်က့န့ၣ် ကလံၤအတၢ်မၤန့ၣ် ပထံၣ်ဝဲဒၣ်သ့မ့ၢ်နီၤ ဖဲကလံၤအူဆၢကတီၢ်န့ၣ် သ့ၣ်သ့ၣ်တဖၣ်န့ၣ်မ့ၢ် ဒံဝံၤဒံဝီနီၤ ပတဲလဲၣ် သ့ၣ်လၢအူဒံဝံၤဒံဝီ လီၤဂာ်စ့ၢ်ကီးဒီး ကစၢ်ယွၤမ့ၢ်နီၤ ပထံၣ်လၢပမဲာ်ချံန့ၣ်တသ့ဘၣ် ဘၣ်ဆၣ်သနာ်က့န့ၣ် ပပလၢၢ်ဘၣ်ဝဲဒၣ်ကစၢ်ယွၤတၢ်အဲၣ် တၢ်အဲၣ်လီၤလးလၢပဖီခိၣ်ဒီးအတၢ်မၤဂ့ၤ အတၢ်မၤဒိၣ်လၢပဖီခိၣ်မ့ၢ်နီၤ လီၤဆီဒၣ်တၢ်လၢပဝဲဒၣ်ဟံၣ်ဖိဃီဖိ ဒူၣ်ဖိထၢဖိကျါ ဖဲအပူၤကွံာ်တယံာ်ဘၣ်မ့ၢ်နီၤ ပတၢ်ဂ့ၢ်န့ၣ်ကဲထီၣ်သးဝဲဒၣ်ဖဲအပူၤကွံာ်တယံာ်ဘၣ်န့ၣ် ဒီးပဖးသကိးဝဲဒၣ် story တခါအံၤနီၤ တချုးလၢယတဲဘၣ်ဃးတၢ်ဂ့ၢ်ဘၣ်န့ၣ် ယသံကွၢ်ဝဲဒၣ် ပဖး story ဘျီန့ၣ် ယသံကွၢ်ယဖိမ့ၢ်နီၤ သူဝဲဒၣ်မ့ၢ်လၢနဲဒၣ်မ့ၢ်သီသီ နပလၢၢ်ဒီးနထံၣ်ဘၣ်ဝဲဒၣ် ကစၢ်ယွၤအတၢ်မၤဂ့ၤ အတၢ်မၤဂ့ၤဒိၣ်လၢနဖီခိၣ်န့ၣ် လၢကျဲဒ်လဲၣ်မ့ၢ် နဟ့ၣ်အဒိကသ့ဧါ အဝဲဟ့ၣ်အဒိတခါဘၣ်တခါ ဟ့ၣ်အဒိခံခါသၢခါ လၢက့လၢအဒိအကျါတခါန့ၣ် အဝဲတဲဒၣ် အဝဲတဲတကလီၤဝါကလီၤလီၤမ့ၢ်နီၤ ယဖိန့ၣ် အဝဲတဲဒၣ် Mommy မိၢ်မိၢ် တဲဒၣ် စးထီၣ်လၢတံၤတံၤတၢ်ဂ့ၢ်ကဲထီၣ်သးန့ၣ် ပဃ့ဘါထုကဖၣ်ကိးမုၢ်ဟါလီၤ. ပဃ့ဘါထုကဖၣ်ကိးမုၢ်ဟါ ဒ်သိးဒီးကစၢ်ယွၤန့ၣ် အဝဲကမၤတၢ်လီၤလးလၢတံၤတံၤဂီၢ် ဒီးအဝဲကမၤဟ့ၣ်လၢတံၤတံၤအ case န့ၣ် ဘၣ်တၢ် dismiss ကွံာ်မး န့ၣ် သီသီန့ၣ်တဲန့ၣ် န့ၣ် မ့ၢ်ယသးဖျၢၣ်န့ၣ်ဒုး oh my ခီပညီဒ်သိး နီၤ ဘၣ်မနုၤဃိလၢယသုးစၢတုၤကသုးတီၢ်လဲၣ်မ့ၢ်နီၤ ယဖိခွါမးဒီး အဝဲပလၢၢ်ဘၣ်မးအံၤန့ၣ် န့ၣ် ဘျီန့ၣ် သီသီန့ၣ်သ့ၣ်န့ၣ် အဝဲဃ့ဘါထုကဖၣ်လီၤ လၢအတၢ်ထုကဖၣ်ကျါတခါန့ၣ်မ့ၢ်နီၤ ယတပာ်သူၣ်ပာ်သးဘၣ်မး လၢအဝဲကဘါထုကဖၣ်ဒ်န့ၣ်န့ၣ် ယဲဒၣ်န့ၣ် ယ record ဃာ်ဝဲဒၣ်အတၢ်ဘါထုကဖၣ်မ့ၢ်နီၤ မ့ၢ်အဝဲကဘါထုကဖၣ်လၢကျဲဒ်လဲၣ်မ့ၢ်နီၤ နက့သီသီန့ၣ် အဝဲတဲဝဲဒၣ် I pray that God will give Titi second chance န့ၣ် ယဃ့ဘါထုကဖၣ်လၢကစၢ်ယွၤန့ၣ် ကဟ့ၣ်လီၤဝဲဒၣ်တံၤတံၤ ပတဲလဲၣ် တၢ်ခွဲးတၢ်ယာ်ခံဘျီတဘျီန့ၣ် ဒ်သိးဒီး အဝဲကသ့အိၣ်မူ ဒ်တၢ်ဘၣ်ကစၢ်ယွၤအသးမးန့ၣ် အဃိန့ၣ် ယတၢ်အုၣ်သးအံၤမ့ၢ်နီၤ လီၤဒ်သိးယတဲဖဲမုၢ်ကီၢ်မ့ၢ်နီၤ ဘၣ်ဃးဒီးယပုၢ်တဂၤမ့ၢ်နီၤ ဝံၤဒီး အတၢ်ဂ့ၢ်န့ၣ် ကဲထီၣ်သးဖဲ Sunday အိၣ်ဘှံးနံၤဟါခီဖဲ ဝဲဒၣ်ဟံၣ်ဖိဃီဖိတၢ်ဘါပျၢ်ဝံၤ ပက့ၤလၢကျဲန့ၣ်မ့ၢ်နီၤ ယဖိသဒါန့ၣ် အဝဲတဲဝဲဒၣ်မိၢ်မိၢ် ယဂဲၤလိာ်ကွဲတဘျီဒံးဘၣ် ယအဲၣ်ဒိးဂဲၤဒံး monkey bar ဒံး ဝဲဒၣ်ဖိဒါ ပက့ၤမ့ၢ်တုၤလၢဟံၣ်န့ၣ် ပပာ်လီၤကၠီကၠီတကပၤမ့ၢ်ဝံၤန့ၣ် မိၢ်မိၢ်ကလဲၤဂဲၤကနၤ monkey bar လၢ FBC သရိာ်မ့ၢ်နီၤ လၢ new playground န့ၣ် ဘျီဒီးပက့ၤတုၤလၢဟံၣ်ဒီးပပာ်လီၤအပၢ်ဒီးကၠီဝံၤဒီးပလဲၤ ပလဲၤဖဲကျဲန့ၣ်ဒီး ကျဲန့ၣ် ယကဟံးန့ၢ်ကျဲလၢအစ့ၣ်တခီမ့ၢ်နီၤ ဘၣ်လၢ only မ့ၢ်နီၤ ဝဲဒီးဘၣ်လၢမ့ၣ်အူဂီၤဒံး ညီနုၢ်န့ၣ် ယဲဒၣ်န့ၣ် ယမ့ၢ်နီၣ်ကါန့ၣ် ယပံးဃာ်ဝဲဒၣ် ယကါ window မ့ၢ် ဘၣ်ဆၣ်တၢ်တနံၤန့ၣ် သ့သ့ဘၣ်ဘၣ် ယအိးလီၤဃာ်ဝဲဒၣ်ယ window တစဲးဖိ ယမၢ်ဖိ ယကါမၣ်ဖိတစဲးဖိ, ဒီးယပျးထီၣ်ဝဲဒၣ်မ့ၣ်အူလၢ ကလဲၤထၢဝဲဒၣ်လၢ left န့ၣ်မ့ၢ်နီၤ, မ့ၣ်အူန့ၣ်အဂီၤ နာ်က့ဖဲယဟံးန့ၢ်ကျဲအဆၢကတီၢ်န့ၣ် ယထံၣ်နီၤ ဖါတံၢ်ကၠီၤသူတဂၤနီၤ အဝဲဆၢထၢၣ်လၢအကါလီၢ်ခံ အဒ်န့ၣ် အဝဲကွၢ်ဝဲဒၣ်ဒီးပှၤလၢကါ ပှၤလၢအဂၤတဂၤလၢအအိၣ်လၢကါပူၤလီၤမ့ၢ်အံၤန့ၣ်နီၤ, ဖါတံၢ်ကၠီၤသူန့ၣ် ယဲယီၤ အဒ်န့ၣ် ကွၢ်ဝဲဒၣ်ပှၤဒ်န့ၣ် ယဲဒ်န့ၣ် ယကွၢ် ပအိၣ်ခိးလၢ red light မ့ၢ်နီၤ မ့ၣ်အူဂီၤဒီး အိၣ်ခိးလီၤ, အဒ်န့ၣ် နာ်က့ ဒီးတၢ်ပာ် အဒ်ယကွၢ်လီၤ ယနၢ်ဟူဝဲဒၣ်အယၤ အဝဲတဲတၢ်ကတိၤတဖျၢၣ်လၢ နတဲယၤ ခီမ့ၢ်တၢ်အသီၣ်ဒိၣ်မးအံၤန့ၣ်နီၤ, အဝဲကိးဖးဒၣ်အံၤမ့ၢ်နီၤ, အဝဲဒီးဝဲအိၣ်လၢကါပူၤဒီးပနၢ်ဟူမးအံၤန့ၣ်, ဘၣ်ဒီး ယဃၣ်လီၤလီၢ်ခံ ယကွၢ်လီၤ, အိၣ် ပှၤတဂၤန့ၣ် ယသ့ၣ်ညါမး ယန့ၣ်နီၤ, အဝဲကဲဒ်သိး ပပုၢ်တဂၤလၢ ပတလီၤစၢၤလီၤသွဲၣ်လၢသွံၣ်ထံဘၣ်, ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ ယသ့ၣ်ညါလီၤသးလၢယဟဲတုၤဖဲလၢ 2010 ညါနီၤ ပပာ်လီၤသးဒ်သိးဒီပုၢ်ဒီဝဲၢ်မ့ၢ်နီၤ, ယထံၣ်ဘျီဒီး ယသးကမုာ်မးမး, ဘျီဒီး လၢဃီဒီးကွၢ်လၢတၢ်မံၤညါဒီး green light မ့ၢ်နီၤ, arrow ထီၣ်လံ green arrow ထီၣ်လံဘျီဒီး ဘၣ်ဟံးန့ၢ်ကျဲလီၤ, ဘျီန့ၣ် ယတဲဖိသဒါ, ဖိသဒါဧၢ, ပကဘၣ်ဆီတလဲပတၢ် plan န့ၣ်တဲနီၤ, we have to change the plan, ပလဲၤလၢ playground ဒီးတကဲထီၣ်လၢၤဘၣ်အံၤန့ၣ်နီၤ, ပပာ်တ့ၢ်တံၤတံၤတသ့ဘၣ်မးအံၤန့ၣ်နီၤ, န့ၣ်န့ၣ် ယတဲယဖိဒါန့ၣ်လၢတံၤတံၤလၢမ့ၢ်တၢ်မၤစၢၤ, ယဖိဒါန့ၣ် အဝဲသံကွၢ်လီၤမး နာ်က့ ခီပညီဒ်ဖိသၣ် တဲလဲၣ် အန့ဆၢထၢၣ်ဝဲမးနီၤ, အဝဲသံကွၢ် ဒီးတံၤတံၤန့ၣ် tell me ဒီးအံၤန့ၣ်နီၤ, အဃိန့ၣ်ဒီး ယပာ်တရံးဝဲဒၣ်ယကါ, ပာ်တရံးယကါ ယလဲၤစၢၤဃုန့ၢ်ဝဲဒၣ် ပတဲလဲၣ် parking spot လၢ ကဘူးဒီး ပတဲလဲၣ် တၢ်ကဲထီၣ်သးအလီၢ်န့ၣ်နီၤ, ဖဲန့ၣ်အခါန့ၣ် ယပုၢ်တဂၤန့ၣ် ဒီးဖါတံၢ်ကၠီၤသူတဂၤန့ၣ် အဝဲအိၣ်ဒံးဝဲဒၣ်လၢကျဲမုၢ်ခိၣ်ဘၣ်ဖၢန့ၣ်လီၤ, ပလံၤန့ၣ်ဟဲတတုၤဒံးဘၣ်, ဘျီန့ၣ် ယပာ်တရံးယကါ လၢတၢ်ဆံဆဲၣ်ကပၤ ဘျီန့ၣ် ဖဲယပာ်တရံးကါ ဆၢကတီၢ်ယဟဲတုၤလၢတၢ်ဆံဆဲၣ်ကပၤဘျီန့ၣ်န့ၣ် ယကဘၣ်မၤဒ်လဲၣ်ဒၣ်န့ၣ် ယကဘၣ်လဲၤဃီၤ ယမ့ၢ်တမီန့ၣ် ယဖိသဒါန့ၣ် အိၣ်ဒီးယၤလၢကါပူၤမီအံၤန့ၣ်နီၤ, အဃိန့ၣ် ယကွၢ်လၢအဝဲလဲၤတစ့ၢ်ကီးဘၣ်မီအံၤန့ၣ်နီၤ, လၢယလဲၤကိးဃုာ်ဒီးလၢတၢ်ကဲထီၣ်သးဆၢကတီၢ်လၢကျဲမုၢ်ခိၣ်န့ၣ်မ့ၢ်နီၤ, ကါလၢဂ့ၢ်ဝီ, အဃိန့ၣ်ဒီး ယကိး phone နီၤ, ယကိးဝဲဒၣ် phone လၢယပုၢ်တဂၤအနီၢ်န့ၣ်နီၤ, လၢ ယကိးတဘျီဒီး အဝဲလဲၤကိး ဖီၣ် phone လီၤ, အဝဲဖီၣ် phone ဒီးအဝဲဟဲ, အဝဲဟဲ, ဒီးဖဲလၢအဝဲဟဲဖဲ အဝဲဟဲဆၢကတီၢ်န့ၣ် ယထံၣ်ကၠိအီၤ, ယတဲနဟဲလိၤလိၤမီယတဲအီၤ, လီၤဒီးဖဲအဝဲဟဲဆၢကတီၢ်န့ၣ် ဘၣ်လဲၤပလံၤလဲၤဟဲတုၤမ့ၢ်နီၤ, ခီပညီ ယထံၣ်ကၠိဝဲဒၣ်လၢပတဲလၢ ဖါတံၢ်ကၠီၤသူဂၤန့ၣ်ဒီး အဝဲကိးဝဲဒၣ်ပတဲလၢပလံၤမ့ၢ်နီၤ, ဒီးပလံၤန့ၣ်ဟဲတုၤ, ပလံၤန့ၣ်ဟဲတုၤလၢအပိာ်မုၣ်တဂၤ, ဘျီဒီး ပပုၢ်တဂၤန့ၣ်အနီၢ်န့ၣ် ဟဲတုၤစ့ၢ်ကီးလၢယအိၣ်မ့ၢ်နီၤ, ဒီးမ့ၢ်ဝံၤန့ၣ် ဟဲတုၤဘျီန့ၣ် ပကမၤဒ်လဲၣ်မ့ၢ်နီၤ, ပကလဲၤဃီၤဧါ, ဘျီန့ၣ် ဒီးပလံၤန့ၣ်ဟဲတုၤလံဒီး ပမ့ၢ်လဲၤဃီၤဒီးကဲလီၤဒ်သိးလၢပလဲၤ intervene ပတဲလဲၣ်ပလံၤတၢ်သမံသမိးခီပညီ ဘျီန့ၣ် ယတဲယပုၢ်တဂၤနီၢ်လၢ ကိးဆိဝဲ phone မ့ၢ်အံၤန့ၣ်နီၤ, တဲကျီလၢပဟဲတုၤလံ, အခီပညီပအဲၣ်ဒိးလဲၤတဲစၢၤယဲန့ၣ်နီၤ, ပပုၢ်န့ၣ်တဖီၣ် phone ဘၣ်, ပပုၢ်န့ၣ်တဖီၣ် phone ဘၣ်, မ့ၢ်ဘျီန့ၣ် ပပုၢ်တဖီၣ် phone ဘၣ်ဘျီန့ၣ် အဝဲ ဖဲန့ၣ်အခါန့ၣ် ယဆိကမိၣ်ဒ်နီၤ တၢ်ဝဲဒၣ်ပအိၣ်ဃီၤလၢကျဲမုၢ်ကွၢ်ခီ ဘျီဒီးကျဲတလဲကဒီး ဘျီဒီးအဝဲတအိၣ်ဒီးလၢအဝဲတကပၤမ့ၢ်အံၤန့ၣ်နီၤ, ဘျီန့ၣ် ပလံၤန့ၣ်ကတဲတၢ်ဒီး နက့ မ့မ့ၢ်လံတၢ်နၢ်ပၢၢ်တၢ်ပပုၢ်အီၤပသ့ၣ်ညါမ့ၢ်နီၤ, အဝဲအီၤဒ်တမ့ၢ်လၢနၢ်ပၢၢ်ကလီၤဝါမူနီၢ်နီၢ်ဘၣ်မ့ၢ် န့ၣ်န့ၣ်, အဃိန့ၣ်ဘျီန့ၣ် တၢခံသၢဘျီန့ၣ် ပတဲဒ်လဲၣ် ပလံၤန့ၣ် ကတဲအီၤတခါခါလၢ တၢ် အဝဲန့ၣ် ဒ်သိးအကါဖဲမ့ၢ်နီၤ ဘျီန့ၣ် အဝဲအိၣ်ယဲဘျီန့ၣ် အစုအိၣ်တၢ်ဖျါ ပလံၤန့ၣ်ကတဲအီၤလၢ ပတဲဒ်လဲၣ် ပာ်ထီၣ်နစုလၢတၢ်ဖီခိၣ်ဧါ, ဝဲဒၣ်ပတနၢ်ဟူဘၣ် ခီဖျိလၢပအိၣ်လၢကျဲမုၢ်ကွၢ်ခီညါမ့ၢ်အံၤန့ၣ်နီၤ, နာ်က့သတူၢ်ကလာ်န့ၣ် ပလံၤမုၣ်န့ၣ် အဝဲကိးဖးထီၣ် ပတဲလဲၣ် အဝဲကိးဖးဝဲဒၣ်ပပုၢ်တဂၤန့ၣ်လၢ အကလုၢ်လၢ ပတဲလဲၣ် အ volume ကတၢၢ်န့ၣ်မ့ၢ်အံၤန့ၣ်နီၤ, လၢ ပာ်ထီၣ်နစုလၢတၢ်ဖီခိၣ်လၢ အဝဲတဲလၢကလီၤဝါကလီၤမ့ၢ်နီၤ, ဖဲန့ၣ်ဘျီန့ၣ် ယၤဒီး ပပုၢ်အနီၢ်န့ၣ်မ့ၢ်နီၤ, ပပူၤကျဲးစၢးခီကီးကျဲမုၢ်မ့ၢ် ဘၣ်ဆၣ်သနာ်က့ ဘၣ်လၢ traffic ဆၢကတီၢ်မ့ၢ်နီၤ ပလဲၤတသ့ဘၣ်, ကါဟဲ ပလဲၤတသ့ဘၣ်, ဘျီန့ၣ် တၢခံသၢန့ၣ် ဖါတံၢ်ကၠီၤသူလၢအဂၤတဂၤကဒီး ဟဲနီၣ်ဒီး truck နီၤ အဝဲအိၣ်မတုာ်ဝဲဒၣ်အကါ လၢတၢ်ပတီၢ်န့ၣ်လီၤ, လၢကျဲမုၢ်ပူၤန့ၣ်လီၤ, အိၣ်မတုာ်ဝဲန့ၣ် အဝဲအိးထီၣ်အ truck ဝဲန့ၣ် အဝဲတဖိလီၤ, ပတဲဒ်လဲၣ် ဖီၣ်တံၢ်စၢၤဝဲဒၣ်ပလံၤမုၣ်ဂၤန့ၣ် လၢပပုၢ်တဂၤန့ၣ်မ့ၢ်နီၤ, ဖီၣ်တံၢ်ဝဲဒၣ်ဒ်လဲၣ်န့ၣ် ဖီၣ်တံၢ်ဆီၣ်ချိလီၤဝဲဒၣ်လၢ ကျဲမုၢ်ခိၣ်မ့ၢ်အံၤန့ၣ်နီၤ, ပပုၢ်ခိၣ်န့ၣ် အဘျုးမ့ၢ်နီၤ, ဘျီန့ၣ် အခီၣ်လဲၤဘျုးမ့ၢ်အံၤန့ၣ်နီၤ, ဘျီန့ၣ် လၢဖဲဖါတံၢ်ကၠီၤသူဂၤန့ၣ် အိၣ်မတုာ်ကါဘျီန့ၣ် ဝဲဒၣ်စ့ၢ်ကီး ပခီကီးကျဲန့ၣ်မ့ၢ်နီၤ, ပခီကီးကျဲန့ၣ်န့ၣ် ခီပညီန့ၣ် ဝဲဒၣ်န့ၣ် ပအဲၣ်ဒိးလဲၤ good intention လီၤမ့ၢ်နီၤ, ပအဲၣ်ဒိးလဲၤတဲ ခီပညီတဲနၢ် တဲစၢၤနီၤ လၢဒ်သိး ပကတဲလဲၣ် ပပုၢ်တဂၤန့ၣ် ယၤန့ၣ်ကတဲမ့ၢ်နီၤ လၢအန့ၣ် အကဲအနီၢ်ဒီးအန့ၣ် ပကတဲလဲၣ် အဝဲန့ၣ်ကတိၤဝဲဒၣ် ကလီၤဝါကျိၤတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပလံၤမုၣ်တဂၤန့ၣ် အကွၢ်တၢ်မ့ၢ်ထီၣ်န့ၣ် ပကတဲ အဝဲကိးဃာ်ယၤမ့ၢ်အံၤ မ့ၢ်ယၤဒ်ယ traumatize ညါ မ့ၢ်ပှၤတကိးဃာ်ဖုယဲနီတဘျီဘၣ်မ့ၢ်နီၤ. အိၣ်ကစၢ် အဝဲကိးဃာ်ယၤ အဝဲတဲဝဲဒၣ်လၢ အဝဲကတိၤကလီၤဝါဘၣ်, ခီပညီ အဝဲတတဲကယီၤမး အဝဲကိးဃာ်မး လၢအကလုၢ်လၢအကိးဃာ်တၢ်မး လၢအ volume လၢာ်န့ၣ်မ့ၢ်နီၤ, အကတိၤကလီၤဝါတဘၣ်, ဒီးတကးဒံးဘၣ်န့ၣ် အဝဲတဲလၢ အကဘၣ်လဲၤလၢထီပူၤလီၤ. ဒီးတကးကဒီးဘၣ်န့ၣ် ဖါတံၢ်ကၠီၤသူလၢအဝဲဆီၣ်တံၢ်စၢၤလီၤဝဲဒၣ်ပလံၤမုၣ်ဂၤလၢပပုၢ်တဂၤမ့ၢ်နီၤ, အဝဲကိးဃာ်စ့ၢ်ကီးယၤ, ဒီးပနီၢ် ပပုၢ်ဂၤနီၢ်မ့ၢ်နီၤ, အဝဲတဲဝဲဒၣ် get back ဒ်ပတဲလဲၣ်, ကဲဃီၤ ဘၣ်ဒီးန့ၣ် ကဲအိၣ်ဒၣ်လၢအဝဲတကပၤမ့ၢ်ညါနီၤ, ဘၣ်ဒီးန့ၣ် ယမ့ၢ် okay ပမၤတဘၣ်နီတမံၤလီၤမ့ၢ်ညါနီၤ, ဘျီဒီး okay ဘျီဒီး ယကိးလိာ်သးဒီး ယနီၢ်ဒီး ပကက့ၤအိၣ်လၢန့ၣ်တကပၤမ့ၢ် ပမၤတသ့နီတမံၤလီၤမ့ၢ်ညါ, မ့ၢ်ဂ့ၢ်ဒ်လဲၣ်န့ၣ် ပပုၢ်န့ၣ် ဘၣ်တၢ်လဲၤထံးဃာ်အီၤလံမ့ၢ် တၢ်န့ၣ်န့ၣ် နက့ ဖဲပလဲၤဃီၤန့ၣ် တၢ်ပထံၣ်မ့ၢ်နီၤ, ခီဖျိလၢပပုၢ်န့ၣ် မ့မ့ၢ်လၢဝဲဒၣ်န့ၣ် ပနၢ်ပၢၢ်လၢ ပပုၢ်န့ၣ် ပတဲလဲၣ် အဝဲတနၢ်ပၢၢ်တၢ်ဘၣ် ဘၣ်သ့ၣ်သ့ၣ်ဒီး အကဲထီၣ်သးဒ်သိးလၢအဝဲရ့လိာ်ဝဲဒၣ် ပလံၤအတၢ်ဒိးဖီၣ်သးယဲန့ၣ်မ့ၢ် အ resist ဝဲဒၣ်အံၤန့ၣ် ဖဲအနီၤ တၢ်န့ၣ်န့ၣ် တၢ်နဆိကမိၣ်ဒီး မ့ၢ်ဘၣ်နၤဘၣ်ယၤ နတနၢ်ပၢၢ်တၢ်ဘၣ် တၢ်ခံသၢ နအိၣ်ယဲၢ်ဘျီဒီး ပှၤကိးဃာ်နၤအံၤန့ၣ် နကဖုးဘၣ်နသးတခါခါဒီး နကဃၣ်ဘၣ်ဖုးနသးတခါခါ တၢ်န့ၣ်မ့ၢ်နီၤ ကဲထီၣ်သးသ့မ့ၢ်မ့ၢ်ဧါနီၤ ပှၤကညီ nation မ့ၢ်နီၤ တၢ်န့ၣ်န့ၣ် အဃိန့ၣ်အီၤဒ်န့ၣ် အမၤဟ့ၣ်လၢ ပတဲလဲၣ် ပလံၤမုၣ်ဂၤန့ၣ် ဘၣ်ကနိးလိာ်သးဒီး ပပုၢ်တဂၤန့ၣ်ဝဲဒီး ပှၤတဂၤဒီး ဟဲမၤကၠီဒီး ဆီၣ်တံၢ်လီၤဝဲဒီး ခိၣ်ဘျူးခီၣ်ဘျူးဖဲန့ၣ်န့ၣ် ဘျီဒ်န့ၣ် ဖဲပလဲၤဃီၤအခါန့ၣ် ပနီၢ်ဒ်န့ၣ် ထံၣ်ဝဲဒၣ်န့ၣ်မ့ၢ်လၢ ထံၣ်ဝဲဒၣ်လၢပပုၢ်န့ၣ် ပတဲလဲၣ် အမဲာ်န့ၣ် လီၤဆီမး တဲကဲဒ်သိးလၢ အမူၤမးအံၤန့ၣ် ကဲနီၤ တၢ်န့ၣ်န့ၣ် အဝဲနီၢ်ကါန့ၣ် အတဲဘၣ်ပှၤကညီန့ၣ် အမူၤ ဘၣ်ဆၣ်သနာ်က့ accident န့ၣ် တမ့ၢ်လၢ accident ဒိၣ်ဒိၣ်မုၢ်မုၢ် ကးဘၣ်တဲာ်ဒိၣ်ဒိၣ်မုၢ်မုၢ်ဘၣ် နာ်က့သ့ၣ်န့ၣ် မ့ၢ်လၢကစၢ်တဲတဘၣ်နၢ်တပၢၢ်ဘၣ်အဃိန့ၣ်ဒီး ပတဲလဲၣ် တၢ်ဂ့ၢ်န့ၣ်ကဲထီၣ်သးဖးထီအံၤန့ၣ် ကဲနီၤ တၢ်န့ၣ်န့ၣ် ဘျီဒ်န့ၣ် တစိၢ်ဖိဘျီဒ်န့ၣ် ပတဲလဲၣ် ပလံၤန့ၣ်ဟဲမး တခိၣ်တခိၣ် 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 မ့ၢ်ကွၢ်လၢကစၢ်ကမၣ်ယၤလၢဝဲဒီး ကကဲထီၣ်တၢ်ဂ့ၢ်ဖးဒိၣ်တခါမးအံၤန့ၣ် ကဲနီၤ တၢ်န့ၣ်န့ၣ် ပလံၤကါန့ၣ် ခဲလၢာ်ကစ့အိၣ်ညီဘၣ်ယၤ ဃုခိၣ်ယဲန့ၣ်မး ပၣ်ဃုာ်ဒီးပလံၤမုၣ်တဂၤန့ၣ်ကါန့ၣ် ဘျီဒ်န့ၣ် အိၣ်တစိၢ်ဖိန့ၣ် ဝဲဒၣ်န့ၣ် ပဘၣ်ဆၢထၢၣ်ကွၢ်လၢတၢ်ဃုဟဲလီၤ ပမၤတၢ်တဘၣ်နီတမံၤဘၣ် ပလံၤခွါ လၢအဂၤတဂၤဟဲနီၤ အသးစၢ်စၢ်ဖိလီၤ အဟဲတဲဒၣ်မနုၤဘၣ် အဝဲဟဲတဲဘၣ်ပှၤ အဟဲတဲဘၣ်ပှၤလၢဖျါလီၤဒ်သိးလၢအဝဲန့ၣ် အမူၤမးအံၤန့ၣ် ကဲနီၤ မ့ၢ်ဂ့ၢ်ဒ်လဲၣ် သးဆၢထၢၣ်လၢကပၤန့ၣ် သးနၢဘၣ်ဝဲဒၣ် ဝဲဒၣ်လဲၣ် အသဟီၣ်မးအံၤန့ၣ် ကဲနီၤ ဒီးတကးဒံးဘၣ်န့ၣ် ခါန့ၣ်န့ၣ် ပပုၢ်တဂၤန့ၣ် ဘၣ်တၢ်ဖီၣ်အီၤန့ၣ်လၢတၢ်မူၤန့ၣ်ခံခါနီၤ အဝဲနီၢ်ကါအမူၤတခါဒီးခံခါတခါန့ၣ် ခီဖျိလၢအဝဲဂ့ၢ်လိာ်ဝဲဒၣ်နီၤ ပတဲလဲၣ် ပလံၤအတၢ်သမံသမိးအဃိန့ၣ်မးနီၤ ဒီးယဲန့ၣ် တသ့ဖဲသ့လၢယလၢဆၢတဲပၠးပလံၤန့ၣ် ဘၣ်ဆၣ်သနာ်က့ပလံၤပှၤမးဒီး အဝဲတဲအီၤလၢဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် ခီပညီ ပကဘၣ်လဲၤတဲလၢ court လီၤမး မ့ၢ်ယၤန့ၣ် ယမ့ၢ်နၢ်ဟူဝဲဒၣ် court န့ၣ်ဘၣ်လီၤ အတမုာ်ဘၣ်မးအံၤန့ၣ်နီၤ ကဲတၢ်လဲၤခီဖျိလၢတမုာ်ဘၣ်မးနီၤ တၢ်လၢပထိၣ်ရူဒီး court န့ၣ် လၢဆၢလၢကတီၢ်နုာ်ဖဲန့ၣ် မ့ၢ်သးစးလွဲၣ်န့ၣ် အကဲလီၤသီ ပှၤထံၣ်တဘှံးအီၤအံၤန့ၣ်နီၤ တမုာ်ဘၣ်မး တၢ်န့ၣ်န့ၣ် ဘျီန့ၣ် မၤတဘၣ်လီၤ မ့ၢ်တဲလၢတၢ်ကတိၤဖုၣ်န့ၣ် ပပုၢ်န့ၣ် ဘၣ်တၢ်လဲၤကိးလၢထီၣ်ပူၤမးနီၤ ပပုၢ်လဲၤမံလၢထီၣ်ပူၤတနၤ ဘျီဒ်န့ၣ် ယကကျဲးစၢးတဲလၢဖုၣ်လီၤမးနီၤ မ့ၢ်အဂ့ၢ်ဒ်လဲၣ် ယထံၣ်ပှၤအိၣ်တဂၤလၢတၢ်လီၢ်ခံန့ၣ် အဝဲန့ၣ် ကမိၣ်ကမိၣ်န့ၣ် အဝဲဘၣ်ယိၣ်လၢယတဲန့ၣ်ကထီမး အဃိန့ၣ် ပပုၢ်န့ၣ်လဲၤမံလၢထီၣ်ပူၤတနၤ ဒီးမ့ၢ်ဝဲန့ၣ် ပတဲလဲၣ် မုၢ်ဆ့ၣ်ထီၣ်န့ၣ် ဟးက့ၤလီၤမးအံၤန့ၣ် မုၢ်ဆ့ၣ်ထီၣ်န့ၣ် ဟးက့ၤလီၤ ဟးက့ၤန့ၣ် ဟးက့ၤကၠီ ဟးက့ၤကၠီဒၣ်တလံၤတဘ့ၣ်မးနီၤ ဒီးတၢ်န့ၣ်ကဲထီၣ်သးလၢ Sunday ဟါမ့ၢ်နီၤ ဝဲန့ၣ် Monday န့ၣ် ခီပညီဖဲပလံၤတဂၤန့ၣ် အလဲၤကိးပပုၢ်လီၤန့ၣ် အဟ့ၣ်ပှၤဒီးထံၣ်က့ၤတဘ့ၣ်မ့ၢ်ဧါန့ၣ် လီၤဒ်သိးလၢ accident report မးနီၤ အဝဲတဲပှၤလၢနနုာ်လီၤကွၢ်ဖဲန့ၣ် နကထံၣ်ဝဲဒၣ် accident report မးန့ၣ် ဘျီန့ၣ် Monday ဘျီန့ၣ် ယနုာ်လီၤကွၢ်ပတဲလဲၣ် အဟ့ၣ်လီၤပှၤနီၣ်ဂံၢ်ပလံၤ report နီၣ်ဂံၢ်န့ၣ် ယနုာ်လီၤကွၢ်ယတထံၣ်တၢ်နီတမံၤဘၣ် ဟါခီ ယလဲၤလၢယပုၢ်ဟံၣ် ဘျီန့ၣ် အဟဲက့ၤကၠီဝဲဒၣ်လံာ်တဘ့ၣ်လၢ court room န့ၣ် လၢ court room မ့ၢ်ဘၣ် လၢ jail န့ၣ် နီၤ အဟဲက့ၤ ကၠီၤထွဲဝဲဒၣ်လၢ ဃိပူၤန့ၣ် ယနုာ်လီၤကွၢ် ပနုာ်လီၤကွၢ်ဝဲဒၣ်လၢ website ပတထံၣ်ဒၣ်ဝဲဒၣ်ကျိၤနီတမံၤဘၣ်. စးထီၣ်ဖဲလၢ November 30, November 11 သီ ဒီးပပုၢ်န့ၣ် ကဘၣ်လဲၤ hearing ကဘၣ်လဲၤကနၣ်ဝဲဒၣ်အတၢ်မူဖဲ November 26 သီ ခီဖျိဖဲတၢ်ပၢၢ်တီၤန့ၣ်မ့ၢ်နီၤ ပဝဲဒၣ်ဟံၣ်ဖိဃီဖိန့ၣ် ပနုာ်လီၤကွၢ်မ့ၢ်နီၤ ပဖိဒိၣ်စ့ၢ်ကီး အဝဲကိးဝဲဒၣ်လၢ rule ဖျါလီၤဒ်သိးလၢတၢ်ဂ့ၢ်တၢ်ကျိၤ report န့ၣ်တအိၣ်ဘၣ်မ့ၢ်အံၤန့ၣ် ယန့ၣ်န့ၣ် အလီၤလးမ့ၢ်နီၤ အလီၤဆီလၢပဂီၢ်န့ၣ် မ့ၢ်သးပူၤတၢ် ဆဲးလီၤကမၤတၢ်လီၤလးတခါခါလၢ ပဂီၢ်အမ့ၢ်အံၤန့ၣ် ခီမ့ၢ်ဆိကမိၣ်ခီသူၣ်ဒံးန့ၣ်လီၤမ့ၢ် တဲဒိၣ်ဒိၣ်ဒုးတဲတဘူၣ်ဘၣ်မ့ၢ် တၢ်ဘၣ်မနုၤလဲၣ် ပတသ့ၣ်ညါတၢ်နီ ပတသ့ၣ်ညါတၢ်လီၤတံၢ်လီၤဆဲးနီတမံၤဘၣ်မ့ၢ်အံၤန့ၣ် အဃိန့ၣ် ဖဲတၢ်ပၢၢ်တီၤန့ၣ် ပဃ့ဝဲဒၣ်စ့ၢ်ကီး တၢ်ဟ့ၣ်ကူၣ်ဟ့ၣ်ဖးလၢ ပသကိးသရၣ်ကလီၤဝါဒၣ်လၢအဝဲမ့ၢ်တ့ၢ်လံပတဲလဲၣ် lawyer လၢအ retire န့ၣ်မ့ၢ်နီၤ ပဃ့အတၢ်ဟ့ၣ်ကူၣ် ဘျီဒီး အဝဲစ့ၢ်ကီးပတဲလဲၣ် အဝဲဃ့ပှၤ case နီၣ်ဂံၢ်မနုၤလၢ အဝဲနုာ်လီၤကွၢ် အဝဲတထံၣ်တၢ်နီတမံၤဘၣ် လၢအဝဲဂီၢ်လဲၣ်တဲဒၣ် အလီၤဆီမ့ၢ်အံၤန့ၣ် ထံၣ်နီၤ ယန့ၣ်န့ၣ် အိၣ်နီၤ ယဆိကမိၣ် အဝဲတထံၣ်တၢ်နီတမံၤဘၣ် ပဝဲလၢပတထံၣ်တၢ်နီတမံၤဘၣ် လၢပဖိဒိၣ်လဲၣ်ကိး phone လဲၣ် တနၢ်ဟူတၢ်လီၤဆီနီတမံၤဘၣ်မ့ၢ်အံၤန့ၣ် ထံၣ်နီၤ အဃိန့ၣ် ဆိကမိၣ်ခီသူၣ်လၢသးန့ၣ် ကတၢ်အံၤဒုး ကစၢ်ယွၤစံးဆၢပတၢ်ထုကဖၣ်မ့ၢ်နီၤ ခီဖျိ ကဲထီၣ်သးသ့မ့ၢ်အံၤန့ၣ် ထံၣ်နီၤ အဃိန့ၣ် တုၤလၢလါ November 26 သီဘျီန့ၣ် ပလဲၤ ပပုၢ်ယၤ ဒီးဟံၣ်ဖိဃီဖိဒူၣ်ဖိထၢဖိသၢဂၤ ပလဲၤဝဲကါတခိၣ်ပှဲၤပှဲၤယဲၢ်ဂၤ ပလဲၤလီၤတုၤလၢ စံၣ်ညီၣ်ကွီၢ်ရူလၢ hearing ဆၢကတီၢ် ပလဲၤတုၤဘျီန့ၣ်ယၤ တၢ် ပတဲလဲၣ် ပှၤတဲလၢပမ့ၢ်လဲၤလီၤတုၤန့ၣ် နကွၢ်အမံၤဖဲ screen လိၤန့ၣ် ထံၣ်နီၤ နကထံၣ်လီၤ ဘျီန့ၣ် နကဘၣ်လဲၤလၢ ပလဲၤလၢပျၢၤပလဲၤလၢပျၢၤန့ၣ် နထံၣ်လီၤ ပလဲၤလီၤတုၤဘျီဒုန့ၣ် ပလဲၤဝဲနုာ်ဘျီဒု နကွၢ် screen ဖးထီန့ၣ် အိၣ်တဘျုးဘ့ၣ်ညါ ကွၢ်န့ၣ် ဃုအမံၤန့ၣ် အမံၤစးထီၣ်လၢ last name န့ၣ် ကွၢ်ဃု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 တဘၣ်ဘၣ် OK န့ၣ် ကဲဝဲဒီး ပကလဲၤဝဲနုာ်လီၤမး ပဘၣ်ယိၣ်လၢပကစဲးခံယဲန့ၣ် ထံၣ်နီၤ အဃိန့ၣ် ပလဲၤဝဲနုာ်ခီဖျိ security လဲၤဝဲနုာ်ခီဖျိ security ဘျီဒုန့ၣ် ပကွၢ်လီၤပတၢ်ဆၢကတီၢ်အိၣ်ဒံးဘျီန့ၣ် ပဃုဒီးပပုၢ်န့ၣ်အမံၤ ဃုဒီးဃုဒီး ကွၢ်စးလၢဖီခိၣ်တုၤလၢဖီလာ် ဖီခိၣ်တုၤလၢဖီလာ် screen အိၣ်လွံၢ်ဘ့ၣ်ယဲၢ်ဘ့ၣ် ပဃုပပုၢ်မံၤတဘၣ်ဘၣ် လီၤဆီညါမး ဘျီဒုန့ၣ် ပကိၢ်တၢ်သးမ့ၢ်တဖၣ်န့ၣ် ပတဲ ပကလဲၤစံးပှၢ်လၢ front desk လီၤမး ဘျီဒုန့ၣ် လၢ front desk ခီဒုဒီး ဘၣ်လၢဂီၤခီဆၢကတီၢ်အံၤန့ၣ်နီၤ ဘၣ်မနုၤလဲၣ် ပပုၢ် hearing တၢ်ဆၢကတီၢ်န့ၣ် လၢ 8 နၣ်ရံၣ်တခီ ဝဲဒၣ် နာ်က့ပလဲၤန့ၣ် ပလဲၤဆိတံၢ်အဃိန့ၣ် ပတၢ်ဆၢကတီၢ်အိၣ်ဒံး ဘျီန့ၣ် ပလဲၤဘျီဒုန့ၣ် ပအိၣ်ခိးလၢ front desk အဝဲ available ထီၣ်ဘျီဒုဒီး ပလဲၤသံကွၢ်မး ယလဲၤဟ့ၣ်လီၤဒီး ယပုၢ်တၢ်လံၤမ့ၢ်တဲအီၤလၢ ယဟဲဒီးယသကိးတၢ်မးနီၤ ယကိးလၢယသကိးလီၤမးနီၤ အဝဲဟဲဒီး hearing ညါန့ၣ် အဝဲဘၣ်ဟဲကနၣ်ဝဲဒၣ်အတၢ်မူမးညါနီၤ ဘျီဒီးမုၢ်ဂၤန့ၣ် ဟံးယလံၤ အဝဲတူၢ်လီၤဝဲဒၣ်လၢ computer ပူၤ အိၣ် 1 မံးနံးဘျဲၣ်ဘျဲၣ် 2 မံးနံးဖိ ဘၣ်ဝဲဒၣ် ဘျီဒီး အဝဲကွၢ်ထီၣ်အံၤမဲာ် အဝဲတဲယၤ You know what တဲဒၣ် နသ့ၣ်ညါ တဲဒၣ် I have good news တဲဒၣ် ယအိၣ်ဒီးတၢ်ကစီၣ်မုာ်တဂီၢ် မ့ၢ်ယၤန့ၣ် ယ drama ကဒီးမးနီၤ ပမ့ၢ်တဲယၤလၢ good news မး ယမဲာ်ထံယဝါလီၤ ခီပညီ မဲာ်ထံန့ၣ် ကဲသိးလၢ auto ယၤန့ၣ် automatic လီၤမး အယဝါလီၤမးန့ၣ်နီၤ You know what တဲဒၣ် I have good news ယသးခုမး ယကဲဝဲဒၣ် happy tear ဘျီန့ၣ် ယလဲၤသံကွၢ်လီၤထွဲလီၤ Are you sure ယလဲၤဒ်နီၤ အဝဲတဲဒၣ် လီၤတံၢ်တဲဝဲဒၣ် နမ့ၢ်အဲၣ်ဒိးန့ၢ်တၢ်လီၤတံၢ်လီၤဆဲးန့ၣ် ဝဲဒၣ် သးက print ထီၣ်န့ၢ်နၤလံၤယဲဒ်နီၤ ယသးခုန့ၣ် ယစံးကစၢ်အီၤမး ယတဲကစၢ်ယွၤလၢ This is the best gift လၢ Christmas ဖိမး ယနီၤ အဝဲကဲဝဲဒၣ်ဝဲဒၣ် အဟ့ၣ်လၢအဂ့ၤဒိၣ်တၢ်ဂ့ၤကတၢၢ်လၢယဂီၢ်လၢ ခရံာ်အိၣ်ဖျဲၣ်တနံၣ်ညါအဂီၢ်မး ယနီၤ Sorry ယၤလၢယ drama ညီယဲ ယၤ အဃိန့ၣ်ဘျီဒ်န့ၣ်မး ခီပညီန့ၣ် ပသးခုစံးဘျုးကစၢ်ယွၤလၢပသးဒီဖျၢၣ်အီၤန့ၣ် မ့ၢ်ဂ့ၤဒ်လဲၣ်န့ၣ် မ့တမ့ၢ်လၢကစၢ်ယွၤမၤတၢ်လီၤလးလၢပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိအဂီၢ်ဘၣ်မး ဆိကမိၣ်ကွၢ်က့ၤဘၣ်မးနီၤ မုၢ်သ့ၣ်ဝဲသ့ၣ် နမ့ၢ်ဘၣ်လဲၤထီၣ်ရူ နဘၣ်ခိး နမ့ၢ်ဘၣ်အိၣ်မူဖဲမးနီၤ ယနီၤ နမ့ၢ်ဘၣ်လဲၤခီဖျိဝဲဒၣ်ခိးဒီး ဒုးခဲအံၤန့ၣ် record နကအိၣ်တ့ၢ်န့ၣ် ယနီၤ criminal record ဒီး felony အမနုၤဒုး လၢတၢ်အိၣ်မူခါဆူညါဒ်ပှၤသးစၢ်ဖိတဂၤမးနီၤ အဝဲတၢ်အိၣ်မူခါဆူညါန့ၣ် ပတဲလဲၣ် ကကဲတၢ်ကီတၢ်ခဲလၢအဂီၢ်ဖးဒိၣ်ညါမးအံၤန့ၣ် ယနီၤ န့ၣ် အဃိန့ၣ် စံးဘျုးကစၢ်ယွၤလၢပသးတီလီၤမးအံၤန့ၣ် လၢအဝဲမၤတၢ်လီၤလးလၢပဖီခိၣ်လၢပဝဲဒၣ် ပဟီၣ်ခိၣ်ဖိနၤဒီးယၤခဲကဲန့ၣ် ပတဲဒ်လဲၣ် ပနၢ်ပၢၢ်တသ့ဘၣ် ပမၤတသ့ဘၣ် ဘၣ်ဆၣ်သနာ်က့န့ၣ် အဝဲမၤတၢ်လီၤလး တိၢ်လၢဝဲဒၣ်ဟံၣ်ဖိဃီဖိသူၣ်ဖိထၢဖိအဂီၢ်မ့ၢ်ဂ့ၤနီၤ. အဃိန့ၣ် ပစံးဘျုးကစၢ်ယွၤလၢသးဒီဖျၢၣ်နီၤ. အဃိန့ၣ် ယသးခုလၢယမၤန့ၢ်ဘၣ်တၢ်ဆၢကတီၢ်လၢယဟဲတူၢ်ဘၣ်ယသးလၢတဂီၤညါ တၢ်ဒိးသးဘၣ်လီၤ. ဆၢခါန့ၣ်န့ၣ် တၢ်လၢဟဲကၠီၤထံဆူယၤမး န့ၣ်မ့ၢ်နီၤ, သီသီဒီးညီညီအဝဲခဲသးဝံၣ်စံးဘျုးန့ၣ် ပတၢ်သးဝံၣ်တယုၢ်ဖိမ့ၢ်နီၤ, ဒီးတၢ်သးဝံၣ်ခိၣ်တီန့ၣ်မ့ၢ်ဝဲဒၣ်စံးဘျုးမ့ၢ်နီၤ, ဒီးတကးဒံးဘၣ်န့ၣ် ကဲဝဲဒၣ်စ့ၢ်ကီးတၢ်သးဝံၣ်ဆၢဂ့ၤဆၢဝါလၢ ပဝဲဒၣ် ဖိခွါဖိသူၣ်ဖိထၢဖိလၢ ခရံာ်အိၣ်ဖျဲၣ်ဆၢကတီၢ်စ့ၢ်ကီးမ့ၢ်နီၤ, တၢ်ဘျုးဒိၣ်မးလီၤ.